ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ ဒ်ညါအံၤ လါအ့ဖြ့ၣ်ထီၣ် 11 သီ 2025 နံၣ်အနံၤနီၤ ဒ်သိးယဝဲကညီတၢ်ကစီၣ်န့ၣ်လီၤနီၤ ဒ်ညါတဲပၠးတၢ်ကစီၣ်အခိၣ်တီခံထံၣ်နီၤ တၢတထံၣ်န့ၣ် သုးက့ခံနီၤ တီအူဒီးယ့တၢ်ရှ့ ဒုၣ်ဒါအိၣ်ဆီလီၤအသးဒီးအသုးကျိၤ တၢ်နုာ်ခးအီၤသံဝဲဒၣ်ဃုဂၤ တၢ်ကစီၣ်ပာ်ဖျါနီၤ ခံဘိတဘိန့ၣ် သုးက့လွံၢ်လီၢ်ကဝီၤနီၤ ဒုၣ်ဒါမၤဝဲဒၣ်တၢ်ထီၣ်ဒုးအံၤန့ၣ် တရူးလၢအသ့ drone တၢ်ကူၣ်ဘၣ်ကူၣ်သ့တဖၣ် ဟဲဟ့ၣ်ဝဲတၢ်မၤစၢၤနီၤ တၢ်ကစီၣ်ပာ်ဖျါနီၤ တရူးသုးန့ၣ် ဟဲမၤစၢၤမီၤစိရိၤလံနီၤ ဒီးတရူးဖိအိၣ်ဖှိၣ်ဝဲဒၣ် ဆံးခိၣ်ကရိလါန့ၣ် မၤမၤကဲလဲၣ် ပကိကီၢ်ခီဒိၣ်နီၤ တီအူကီၢ်ဆၣ်ကိာ်ပူၤ ဒုၣ်ဒါ ဖဲစံၣ်တီထံကျိမုၢ်ထီၣ်တကပၤနီၤ သဝီန့ၣ်မ့ၢ်လၢပဒဲသဝီနီၤ ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဖဲန့ၣ် ဒီးတၢ်နုာ်ခးဝဲဒၣ်န့ၣ် ဒုၣ်ဒါသုးမီၤစိရိၤတၢ်လီၢ်တတီၤန့ၣ် သံဝဲဒၣ်သၢဂၤနီၤ ဒီးလၢယံာ်တၢ်ရှ့တဂၤ ယံာ်တၢ်ရှ့ကီၢ်ဆၣ်တပၤနာ်က့ ဒုၣ်ဒါသုးမီၤစိရိၤအိၣ်ဆီလီၤသး 3504 အသုးရ့ၣ်နီၤ sorry ဒုၣ်ဒါသုးမီၤစိရိၤအိၣ်ဆီလီၤသးလၢအဝဲဒၣ် ယံာ်တၢ်ရှ့ကီၢ်ဆၣ်အကိာ်ပူၤနီၤ တၢ်လဲၤနုာ်လီၤခးဝဲဒၣ် ပှၤလဲၤနုာ်လီၤခးဝဲန့ၣ် မ့ၢ်ဝဲဒၣ်လၢ 3504 နီၤ အသုးရ့ၣ်နီၤ ပှၤဘၣ်မူဝဲဒၣ်ဒီးစံးဘၣ်ဝဲဒၣ် စံးဝဲဒၣ်န့ၣ်လီၤနီၤ ခီဖျိ ဒုၣ်ဒါသုးမီၤ အဝဲဒၣ် PDF ဖိနီၤ သုးရ့ၣ် 3504 ဒီးလၢအပူၤကွံာ်လါအ့ဖြ့ၣ် 6 သီနံၤနာ်က့ ဖဲမုၢ်ဟါလီၤ 4 နၣ်ရံၣ် မံးနံး 10 ဆၢကတီၢ်နာ်က့ ဖဲတီအူကီၢ်ဆၣ် စံၣ်တီထံကျိလၢမုၢ်ထီၣ်တကပၤနီၤ ဖဲပဒဲသဝီနီၤ ပဒဲသဝီန့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ် အဃိဒီးနီၤ အနီၣ်ဂံၢ်ဒီဒူၣ်န့ၣ် အိၣ်ပှၤ 60 ဃၣ်ဃၣ်လီၤနီၤ ဟဲထီၣ်ဝဲန့ၣ် ဘၣ်တိသဂၢၢ်ဝဲဒၣ်ဒီး ပဝဲဒၣ် PDF ဖိအသုးရ့ၣ်နီၤ 3504 တၢ်ခးလိာ်သးကဲထီၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးဝဲန့ၣ်နီၤ ကဲထီၣ်သးကတံာ်တာ်ဝဲဒၣ်မံးနံး 20 ဃၣ်ဃၣ်နီၤ. ဒီးဒုၣ်ဒါသုးမီၤစိရိၤပၤန့ၣ် သံဝဲဒၣ်သၢဂၤစ့ၢ်ကီးနီၤ. ဒီးဘၣ်ဒိဝဲဒၣ်ယဲၢ်ဂၤအိၣ်ဝဲန့ၣ်သ့ၣ်ညါဘၣ်လီၤနီၤ. ဒီးလၢလါအ့ဖြ့ၣ် 7 သီ ဂီၤ မုၢ်ဟါလီၤ 7 နၣ်ရံၣ် 32 မံးနံးဆၢကတီၢ်နာ်က့ ဒုၣ်ဒါသုးမီၤစိရိၤ ဒီးပဝဲဒၣ်တၢ်ပၢဆှၢကရူၢ်တကပၤန့ၣ် ဘၣ်တိသဂၢၢ်သးတၢ်ဒုးကဲထီၣ်ဒီးဝဲဒီး ဒုၣ်ဒါသုးမီၤစိရိၤတကပၤန့ၣ် ဘၣ်ဒိဒီးဝဲယဲၢ်ဂၤနီၤ. ပဒဲ ဖဲပဒဲ ချံသန့နီၤ ဒီးလၢဒိအ့တကပၤန့ၣ် က့ၤစိာ်ကဒါဝဲန့ၣ်လီၤ. ခီပညီကၠိၣ်န့ၣ် က့ၤကၠိၣ်ဝဲလၢပဒဲသဝီဝဲဒၣ်ချံသန့နီၤ. ဒီးလၢ အအိၣ်ပဒဲသဝီချံသန့ က့ၤကၠိၣ်ဝဲလၢဒိအ့သဝီတကပၤန့ၣ်လီၤနီၤ. ဒီးဒ်န့ၣ်အသိးလၢအပူၤတ့ၢ်ဝံၤလါအ့ဖြ့ၣ် လၢအ့ဖြ့ၣ် 8 သီဖဲအပူၤကွံာ်နီၤ မုၢ်ဟါလီၤ 4 နၣ်ရံၣ်မံးနံး 10 ဆၢကတီၢ်န့ၣ် ဖဲပကိကီၢ်ခီဒိၣ် ယံာ်တၢ်ရှ့ကီၢ်ဆၣ် စံၣ်တီ မုၢ်ထီၣ်တကပၤနီၤ ဖဲ အိၣ်မံၤတူသဝီနီၤ အိၣ်မံၤတူသဝီန့ၣ် ပှၤဖှီၣ်ဖိယာ်ခိၣ်လၢပှၤတ့ဝဲဒၣ်ကပၢၤနီၤ မ့ၢ်ပတ့အိၣ်ခဲမးနီၤ. ဒုၣ်ဒါသုးမီၤစိရိၤအိၣ်ဆီလီၤသးအသုးကလၢၤတၢ်လီၢ်တတီၤန့ၣ်နီၤ အိၣ်ဆီလီၤသးဖဲ သီခါဖၠၣ်န့ၣ်နီၤ သယါဟံၣ်အိၣ်သီခါဖၠၣ်နီၤ တဘျီဝဲ ပှၤလဲၤနုာ် အတၢ်လဲၤနုာ်လီၤထီၣ်ဟးထီၣ်လဲၤက့ၤယါန့ၣ် တၢ်နုာ်လီၤခးန့ၣ် သံဒၣ်ဝဲဖဲန့ၣ်သၢဂၤမးနီၤ. လၢမူခိၣ်တီၤသံသၢဂၤ ယလၢယတီၤသံသၢဂၤ ခဲလၢာ်န့ၣ် သံဝဲဒၣ်ဃုဂၤန့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်တံာ်တာ်မံးနံး 20 နီၤ ပဝဲဒၣ်တၢ်ပၢဆှၢကရူၢ်သရၣ်သုးဖိသ့ၣ်တဖၣ်နီၤ တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂုၤဝဲလၢခံန့ၣ် န့ၢ်အဂ့ၤဘၣ်ဘၣ်န့ၣ်လီၤနီၤ. တၢ်ဒုးကဲထီၣ်ဝံၤလီၢ်ခံန့ၣ် မုၢ်ဟါလီၤ နၣ်ရံၣ် 10 မံးနံး 20 ဆၢကတီၢ်န့ၣ် ဖဲစွၤဝ့ၢ်နီၤ ဖဲ 84 ဒီး 19 ဒုၣ်ဒါသုးမီၤစိရိၤအသုးကလၢၤ ကျိဖးဒိၣ်သုးကလၢၤနီၤ ခးဃီၤဝဲဒၣ် 120 မမ လီၤတဲာ်ဝဲဒၣ် လၢဒူသဝီပူၤန့ၣ်လီၤနီၤ. ဘၣ်လၢသုးက့ခံတၢ်ဒုးကစီၣ်နီၤ, ဝဲပှၤဟးကီၢ်ပူၤတၢ်ဒုးကစီၣ်လၢပှၤထီၣ်သ့မုၢ်သ့စခါန့ၣ် တအိၣ်လၢၤဘၣ်နီၤ, အိၣ်လၢတၢ်ဒုး separate မးနီၤ, နာ်က့တၢ်သံဃုဂၤညါက့နီၤ, ထဲမံးနံး 20 တီၢ်ပူၤနီၤ, ဘၣ်ယကစးတဲဘၣ်ဘၣ်ဒီးလၢ သုးက့လွံၢ်နီၤ, သုးက့လွံၢ်န့ၣ်ခါန့ၣ် မီၤစိရိၤအသုးကျိၤလၢဟဲထီၣ်သ့ၣ်တဖၣ်နီၤ မၤတၢ်ထီၣ်ဒုးန့ၣ် သူဝဲဒီး drone သ့ၣ်တဖၣ်န့ၣ် ခါန့ၣ်ဒီး drone ပှၤလၢအသ့ဝဲဒၣ် drone ဒီကိၢ်ကိၢ်သ့ၣ်တဖၣ်န့ၣ် တရူးမးနီၤ အတၢ်ဟဲထီၣ်မၤစၢၤဝဲဒ်သိးမီၤစိရိၤသုးက့လီၢ်ကဝီၤတပၤနီၤ တရူး drone ဘၣ်ဃးလၢ drone သ့ၣ်တဖၣ်နီၤ တရူးလၢအနၢ်ပၢၢ်ဝဲဒၣ် drone တၢ်ကူၣ်ဘၣ်ကူၣ်သ့သ့ၣ်တဖၣ်မးနီၤ ပှၤယဲၢ်ဂၤနီၤ ဖဲလါအ့ဖြ့ၣ် 9 သီနီၤ ဖဲမဟါအတဟါတနံၤနီၤ ဟဲနုာ်လီၤအိၣ်ဝဲဒၣ်ဖဲဝဲဒၣ် KNU သုးက့နီၣ်ဂံၢ် 5 ပၢပြးလီၢ်ကဝီၤနီၤ ဟဲနုာ်လီၤအိၣ်ဝဲဖဲဒ်သိးမီၤစိရိၤခီၣ်ချ့သုးရ့ၣ် 571 အသုးကလၢၤအကိာ်ပူၤန့ၣ်လီၤ. ဒီးအဝဲသ့ၣ်န့ၣ် ခီပညီအသ့ဝဲဒၣ် drone ဒီကိၢ်သ့ကၢ်န့ၣ်အသိးမးနီၤ ဟဲတုၤဘျီန့ၣ် ပျၢ်လီၤဝဲ drone န့ၣ် ဟးလူၤကွၢ်ဝဲဒၣ်တၢ်အိၣ်သးမးနီၤ ကွၢ်ဝဲဒၣ်မ့ၢ်ပှၤတၢ်ပၢဆှၢကရူၢ်အိၣ်လီၤကတဲဖဲလဲၣ်နီၤ ကၢ်န့ၣ်အသိးတၢ်လၢ drone န့ၣ် ပတဲ drone မ့ၢ်ဂ့ၤ အကဘီယူၤမ့ၢ်ဂ့ၤ ကဘၣ်လူၤကွၢ်ဆိဝဲဒၣ်တၢ်ဂီၤမးနီၤ တၢ်အိၣ်သးနီၤ ဒူဝဲတၢ်ဂီၤဘျီ ကဟဲက့ၤထိၣ်သတြီၤဝဲလီၤ ကကွၢ်က့ၤလၢ Google Map နီၤ ကၢ်န့ၣ်အသိးန့ၣ် ပှၤနၢ်ပၢၢ်ဘၣ်န့ၣ် ဖဲမဟါတနံၤလီၤနီၤ မဟါတနံၤဂီၤခီလီၤ နၢ်ဟူဝဲလၢကဘီယူၤန့ၣ် ဟဲခးလီၤတၢ်လၢ သုးက့ 5 ပူၤလၢပဝဲဒၣ် ဖၣ်ပူၣ်လၢမုၢ်နုာ်တပၤလၢအဝဲ တိၤသ့ၣ်ဖုနီၤ ပျ့မး ပယီၤကိးလၢပျ့မးနီၤ တိၤသ့ၣ်ဖုဝဲညါ ကတိၤသ့ၣ်ဖုလၢဝဲဒၣ် နီၢ်ဖဲကါနီၤ တၢ်ဟဲတၢၤလၢမ့ၣ်ပိၢ်က့နီၤ ကၢ်သိးနီၤ တၢ်မ့ၣ်ပိၢ်န့ၣ် ပတဲလိာ်သးမး တဲဝဲဒၣ် ခီဖျိသီခါဖၠၣ်န့ၣ် တၢ်ဒုးထီၣ်ဝဲခိၣ်လၢထးဝါမးနီၤ တၢ်ဒုးဝဲထးဝါဒီး အဝဲဒၣ်ပှၤကွၢ်ကၠိလီၤဖျါဒီး ပှၤခးဝဲဒၣ်လၢတၢ်ဖျါဝါဝါန့ၣ် ပှၤတနၢ်ပၢၢ်ဘၣ်မးနီၤ ယတဲပျးမး တဲဒၣ်လၢကဘီယူၤန့ၣ် ဟဲခးတၢ်န့ၣ် ကကွၢ်လီၤဝဲဒၣ်တၢ်ဝါဝါတၢ်လၢ်လၢ်ဖဲလဲၣ် ကွၢ်လီၤဖဲန့ၣ် ကခးလီၤဖဲန့ၣ်ဒီး အတမ့ၢ်ဘၣ် ကဘီယူၤန့ၣ်ယူၤချ့နီၤ နကလူၤကွၢ်ကၠိလီၤတၢ်ဘျီန့ၣ် ခးလီၤကချုးဧါနီၤ နယူၤဒီးနကွၢ်ကၠိလီၤတၢ်ဖျါန့ၣ် ဖဲနအိၣ်န့ၣ် ကစူၤပှၤတၢၢ်လၢ ဘျီနကတၢၢ်လၢအတမ့ၢ်ဘၣ်မးတဲ တၢ်ခဲလၢာ်န့ၣ်ဒီး ပသူဝဲလၢ ဟီၣ်ကဝီၤလဲၤလဲၤလီၤမးနီၤ ဟီၣ်ကဝီၤန့ၣ်မး သူဝဲလၢ ဖံးကး မးနီၤ ဖံးကးလၢအဝဲဒၣ် location မးနီၤ အဝဲကွၢ်ပကွၢ်ဝံၤလံ ကွၢ်လီၤဒိ အလဲၤပျဲလီၤ drone ကဘီယူၤမးနီၤ ဟးဆှၣ်တၢ်န့ၣ် drone ကွၢ်ဝဲဒၣ်တၢ်ဂီၤတၢ်ဖီၣ်ဘျီ ကွၢ်ကၠိအံၤ တၢ်ဖျၢၣ်အံၤတၢ် ခိၣ်သၣ်ဃံဝါဝါမ့ၢ်နီၤ ခိၣ်သၣ်ဃံဖျါဝါဝါတၢ်ဟဲဒံး ကမ့ၢ်ဘၣ်ဃုာ်လၢ ဒုးအသုးမီၤ sorry ပှၤ ဝဲဒၣ်ပှၤကညီသုးမးနီၤ PDF ဖိသ့ၣ်တဖၣ်အိၣ်တၢ်လီၢ်ဆိကမိၣ်ယဲန့ၣ်ယဲနီၤ တၢ်လူၤကွၢ်န့ၣ် တမ့ၢ်အသ့ၣ်ညါလဲၣ် တၢ်လီၢ်တတီၤန့ၣ် ကဲသီခါဖၠၣ်န့ၣ် ကဲမတၤလဲၣ်သ့ၣ်ညါမး ကွၢ်လၢအခိၣ်ဝါဝါလၢမၤတၢ်သူၣ်ထီၣ်ဒိၣ်ဒိၣ်န့ၣ် အဝဲမၤတၢ်ပနီၣ်ဒီး မၤနီၣ်မၤဃါဝဲ အနီၣ်ဂံၢ်အိၣ်ထဲလဲၣ်ထဲလဲၣ်လဲၣ် ဟဲယူၤဝဲလီၤဒီး အနီၣ်ဂံၢ်မ့ၢ်စံၣ်လၢအဒဲးကွဲၢ်ပူၤနီၤ ခီပညီ တဲဝဲအဒိမးနီၤ အနီၣ်ဂံၢ်န့ၣ် 4000 အကထိလီၢ်ပူၤနီၤ အနီၣ်ဂံၢ်တၢ်လၢအဝဲဒၣ်ဖံးကးန့ၣ် တကထိဂၤဘၣ် အနၢ်ပၢၢ်အိၣ်တဒ် လွံၢ်ဖျၢၣ်ဃုဖျၢၣ်လၢနံၤညါန့ၣ် ဃိးဖျၢၣ်န့ၣ်မး တၢ်လၢန့ၣ် ပသ့ၣ်ညါက့မးနီၤ ပဟးထိၣ်ဟီၣ်ခိၣ်ကပံာ်န့ၣ် ပကွၢ်တဟါကလၢာ်လီၤ ပကွၢ်လၢအဝဲဒၣ် လီၤယံၤတိၢ်လါတံၤတိၢ်လါန့ၣ်နီၤ ပကွၢ်ယၤန့ၣ်မးနီၤ ပဟ့ၣ်လီၤ ခီပညီ ပလဲၤခးတၢ်တဂၤ ပှၤကဘီယူၤဖိ ပှၤနီၣ်ကဘီယူၤဖိလၢကဘၣ်လဲၤခးလီၤတၢ်တဂၤန့ၣ် ပဟ့ၣ်လီၤ ကီၢ်ဆၢဃီန့ၣ်အလီၢ်ပျံၤ ကီၢ်ဆၢလၢအဝဲဒၣ်ကါလီၤလၢတံၢ်လံဝဲတသိၣ်လီၤနီၤ ကီၢ်ဆၢလၢဖိမးနီၤ ကဒိ နကဘၣ်လဲၤခးလီၤတၢ်လၢနီၤ ယလီၤဃိးဂၤဘျီ ကမ့ၢ်လၢ ဖၣ်ပူၣ်ဟီၣ်ကဝီၤသုးက့ 5 နီၤ အဒိ အဝဲန့ၣ်ကဘၣ်လဲၤခးဝဲဒၣ် ဖံးကးတခါအံၤနီၤ 4500 ဟဲ ပှၤဆှၢဃီန့ၣ် 4500 ဂၤဒီး အဝဲ ဒိးထီၣ်ကဘီယူၤဒီး ကဘီယူၤဃီဒီး အကျိချံဖိသၣ်ပှၤတ့န့ၢ်ဝဲဒၣ် အိၣ်ဘၣ် special လၢအဝဲဒၣ်ကဘီယူၤလဲၤခးတၢ်နီၤ တမ့ၢ်လၢတၢ်ခံသၣ်ပှၤခးတၢ်ဖိန့ၣ် ကၠိၣ်ထီၣ်ဒီးကျိချံဖိသၣ်တ့လၢကါပူၤဖျၢၣ်ဖျၢၣ် အကဘီယူၤပူၤဖျၢၣ်ဖျၢၣ်မ့ၢ်ဧါ ပှၤတ့န့ၢ်ဘၣ်ဝဲ special လၢကဘီယူၤအခါလၢ်န့ၣ် မ့မ့ၢ်လၢကျိစဲးလီၤဒီးကျိစဲး မ့မ့ၢ်လၢ drone လီၤဒီး drone ပပာ်ဃာ် တၢ်ကလုၢ်မ့ၢ်ဟဲလီၤတခါန့ၣ် အဝဲဒၣ် ကဘၣ်လဲၤထံဃီန့ၣ် ထီၣ်လၢကဘီယူၤပူၤန့ၣ် နီၣ်ကဘီယူၤစဲးလွဲၢ်ဒၣ်ရဲၣ်လီၤလီၤ လွဲၢ်ဒၣ်ရဲၣ်ဖဲလီၤဖံးကးန့ၣ် ဝဲအိးထီၣ်ဖံးကးလၢကဘီယူၤပူၤဒီးဖံးကးဟဲထီၣ်န့ၣ် အဖံးကးလဲၤလိသးနီၤ အဖံးကးမ့ၢ်လိဝဲဒၣ် 4500 န့ၣ် တၢ်ကဟ့ၣ်လီၤအဆဲးမးနီၤ တံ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 လိလၢလိလၢလိကဲဘူးတံတံန့ၣ် နံၤလီၤခလိာ်န့ၣ် လီၤဝဲဒၣ် မ့ၢ်တဘၣ်ဖးခဲဒၣ်န့ၣ် ဖဲကပိာ်ကပၤမးမးတဲနီၤ မဟါန့ၣ်လီၤဝဲတဖျၢၣ်ဖဲ တဖျၢၣ်အပှဲၤဖျၢၣ်သ့ၣ်ညါမး ဖဲအဝဲဒၣ်တိၤသ့ၣ်ဖုန့ၣ် တၢ်ဘၣ်သီခါဖၠၣ်ဝဲဒၣ် ဒီးနီၤတဲဒၣ်သီခါဖၠၣ်တၢ်ကွၢ်ကၠိဖျါယၤ သီခါဖၠၣ်န့ၣ် လၢညါပလဲၤဘၣ်ယၤမး ဖဲအပူၤ ပလဲၤဘၣ်လၢညါန့ၣ် ပအိၣ်နံၣ် 20 30 လံ အဝဲဒၣ် တိၤသ့ၣ်ဖုဖၠၣ်န့ၣ်မ့ၢ် အဝဲအခိၣ်အဃၢၤန့ၣ် အိၣ်ဒီးဃီထူၣ်တခိထူၣ်ပနွဲၣ်ထူၣ် အဝဲဒၣ် တဃီဆံထူၣ်တဃီဆံထူၣ်ဘျီဖးဒိၣ်ဖးထီအိၣ်ဖံဖၠၣ်ကပၤန့ၣ် အထီဖးဒိၣ်ကံဒီး အဝဲဒၣ်မ့ၢ်အိၣ်လၢကပၤန့ၣ် ကွၢ်တဖျါဘၣ်သီခါဖၠၣ်န့ၣ် မ့ၢ် တၢ်မၤနၢၤယုၢ်ဘီယူၤ နကွၢ်ကၠီလိာ်တၢ်ဒ်ဖျါဝဲနၤ, အဝါဝါ တခီဆံသးထူၣ်ကျါန့ၣ် ကလဲၤ ကးဘၢညီဖၠၣ်ဒီဖျၢၣ်ဒံး တကးဘၢဘၣ်မးနီၤ, အမၤသးကဲန့ၣ်အဃိန့ၣ် ပလဲၤခးတၢ်န့ၣ် ပလိာ်ကွၢ်တဖံးကးနီၤ ပရှင်းပြမး ပှၤကညီတနီၤဒ်နၢ်ပၢၢ်ဒိၣ်ဒိၣ်ထီၣ်လံတနီၤလံ, တနီၤလၢနၢ်ပၢၢ်လၢနၢ်ပၢၢ်ဘၣ်ဒီး အဆိကမိၣ်ဝဲလၢ ကွၢ်လီၤကၠိအခိၣ်သၣ်ဃံဖျါဝါဝါဒီး တၢ်လဲၤခးတခါန့ၣ် အတမ့ၢ်ဘၣ်, အကွၢ်လၢတၢ်သူၣ်ထီၣ်လၢလီၤဆီလၢအဒိၣ်ထီၣ်မးနီၤ, တၢ်မ့ၢ်သ့ၣ်ညါကဲဘၣ်တၢ်န့ၣ် သီခါဖၠၣ်ဒၣ်န့ၣ် ကွၢ်လၢ အတၢ်ဖျါဒိၣ်ဒိၣ်ဝါဝါအလါလါဒၣ်န့ၣ် မၤနီၣ်ဃီဝဲနၢ်ပၢၢ်ဝံၤလီၤဒီး ကခးဝဲတၢ်တခါမးနီၤ ကဲန့ၣ်နီၤ, ကဲန့ၣ်အသိးန့ၣ်ခဲအံၤန့ၣ် တရူးလၢအသ့တၢ်ကူၣ်ဘၣ်ကူၣ်သ့လၢအဝဲဒၣ် drone သ့ၣ်တဖၣ်န့ၣ် ခဲအံၤန့ၣ် ဟဲလီၤမၤစၢၤဝဲဒၣ်ဒုၣ်ဒါသုးမီၤစိရိၤသုးက့လွံၢ်နီၤ, ဟဲနုာ်လီၤဝဲမးဖဲလါအ့ဖြ့ၣ် 9 သီနီၤ, အိၣ်ဝဲဒၣ် အဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤဖဲ ခီၣ်ချ့သုးရ့ၣ် 571 အသုးကလၢၤပူၤန့ၣ် ဟဲတုၤဝဲဒၣ်န့ၣ်လီၤနီၤ, ဒီး တရူးလၢအသ့ဝဲဒၣ် drone တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤနီၤ, ဟဲမၤစၢၤဝဲဒုၣ်ဒါသုးမီၤစိရိၤန့ၣ် ဒုၣ်ဒါသုးမီၤစိရိၤ မ့ၢ်မၤဝဲတၢ်ထီၣ်ဒုးနီၤ သုးကျိၤဟဲထီၣ်သ့ၣ်တဖၣ်န့ၣ် ကဟဲပၣ်ဃုာ်လၢပှၤကျါနီၤ, ဝဲဒၣ်သုးက့လွံၢ် ခဲအံၤသုးက့လွံၢ် ဖဲဘျံးဒိဝၣ်ကီၢ်ရ့ၣ်ခိၣ်ပူၤန့ၣ်နီၤ, ပဒိၣ်စီၤအဲၣ်နၤ အဝဲဒၣ်ပာ်ပနီၣ်ဝဲတၢ်ကစီၣ်န့ၣ် လၢအမ့ၢ်အတီန့ၣ်လီၤ. ဒီးပဝဲဒၣ်ခဲအံၤသုးက့လွံၢ်ပၢပြးလီၢ်ကဝီၤန့ၣ် ဒုၣ်ဒါသုးမီၤစိရိၤဟဲတၢလီၤဝဲမ့ၣ်ပိၢ် ဟဲခးလီၤဝဲမ့ၣ်ပိၢ်န့ၣ် သူဝဲလၢ drone နီၤ အါကတၢၢ်န့ၣ်လီၤ. သူဝဲလၢ drone န့ၣ် ခီပညီ drone န့ၣ် အဝဲဒၣ်တၢ်လၢဝဲလၢယံၤဒီးကစှၤဒီးယူၤဝဲဒီး တထီဖဲန့ၣ်ဘၣ်နီၤ. မ့မ့ၢ်လၢတကဘီယူၤန့ၣ် ယကွၢ်ဒဲးကမ့ၢ် drone န့ၣ် ပှၤပျဲလဲၤလီၤ ပှၤအိၣ်ထီၣ်လီၢ်ခံမးနီၤ ပှၤကွၢ်လၢဒဲးကွၢ်ခဲလၢာ်နီၤ. အလဲၤတၢ်အယူၤန့ၣ် အလဲၤတုၤလီၤဖဲအဝဲန့ၣ် အကွၢ်လၢ Google Map န့ၣ် အတၢ်လိၤလိၤသးလံ အမ့ၢ်လိၤဒီး အဝဲန့ၣ်ယဲန့ၣ်ကဲလီၤ. ပဘၣ်န့ၢ်ကဲန့ၣ် ကဘီယူၤန့ၣ်န့ၢ်ကဲနီၤ. တမ့ၢ်လၢ ပှၤနီၣ်ကဘီယူၤဖိန့ၣ် တၢ်ခံသၢ ကွၢ်ကၠီလီၤဖျါလၢအလီၤ နဲၣ်လီၤဝဲဒၣ် မ့ၣ်ပိၢ်အခီၣ်လိာ်ယါန့ၣ် အတမ့ၢ်ဘၣ် ပကွၢ်ဝဲလၢဒဲးကွၢ်ဝံၤမးနီၤ. ဒီးဒုၣ်ဒါသုးမီၤစိရိၤန့ၣ် ဖဲသုးက့လွံၢ်ပၢပြးလီၢ်ကဝီၤသ့ၣ်တဖၣ်န့ၣ် လၢအပူၤကတ့ၢ်ဝံၤ 2024 မဟါအပူၤ နံၣ်လၢာ်မးနီၤ လၢ December ဆၢကတီၢ်ခါန့ၣ် ပဝဲဒၣ်သုးက့လွံၢ် ပၢပြးလီၢ်ကဝီၤန့ၣ် ဒုၣ်ဒါသုးမီၤစိရိၤဟဲမၤတၢ်ထီၣ်ဒုးနီၤ. ဒီးတုၤလၢခဲခဲအံၤန့ၣ် မၤဝဲတၢ်ထီၣ်ဒုးဟဲ အသုးကျိၤဟဲထိထီၣ်ဝဲအသးအိၣ်ဝဲဒၣ်န့ၣ် သ့ၣ်ညါဘၣ်လၢ ဂ့ၢ်ကီၢ်ဒံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အအံၤန့ၣ် မီၤစိရိၤန့ၣ် မၤထီၣ်ဝဲသီတကွဲးလံနီၤ, ဃ့ဝဲတၢ်မၤစၢၤလၢတရူးနီၤ, လၢအပူၤတ့ၢ်ဝဲန့ၣ် တၢ်ဟူဘၣ်လၢဟဲထီၣ်လၢ အောင်ဇေယျနီၤ, လၢသုးက့ဃု ကီးကရံးလီၢ်ကဝီၤဖဲန့ၣ်တဖၣ်န့ၣ် အဝဲဒၣ် Russia အဒိတၢ်ကူၣ်ဘၣ်ကူၣ်သ့ ပှၤသ့ၣ်တၢ်ကူၣ်သ့ဟဲမၤစၢၤဝဲနီၤ, အ drone န့ၣ်တစှၤဘၣ်န့ၣ်, အသူဝဲဒၣ်လၢ kamikaze drone နီၤ, တၢ်လၢ kamikaze drone န့ၣ် အိၣ်ခဲလၢာ်လၢတရူးနာ်က့တၢ်အိၣ်ခဲလၢာ်နီၤ, တရူးလၢ အ drone လၢအတၢ်တူၢ်သံသးမးနီၤ, အသ့ၣ်ခါ drone နီၤ. အောင်ဇေယျနာ်က့န့ၣ် ခဲအံၤန့ၣ် တၢ်ကစီၣ်န့ၣ် ဟးထီၣ်တဘိထံၣ်မးနီၤ, တဲဝဲဒၣ်ဒုၣ်ဒါသုးမီၤစိရိၤအသုးကါ 6 ဘ့ကါန့ၣ် ဃိးခိၣ်နီၤ, တီဒၣ်ပှဲၤထးလီၤဝဲဒၣ်ကးဘၢဝဲဒၣ်လၢတလးဘၣ်, ဟဲထီၣ်ဝဲလၢ ကီးကရံးတုၤလံနီၤ, တၢ်ကစီၣ်ပာ်ဖျါညါန့ၣ်ထံၣ်က့နီၤ, ပကအိၣ်ဒီဘျီဒီနီၤ. တၢ်န့ၣ်အသိး ခါဒုၣ်ဒါသုးမီၤစိရိၤန့ၣ် သူဝဲဒၣ် drone န့ၣ် ခါရၣ်, မ့ၢ်အခါတသုပူၤန့ၣ် မ့ၢ်ကဘီယူၤအ drone တသ့ၣ်ညါရ့ၣ်ဘၣ်, ပမ့ၢ်ဟဲတြီတၢ်ဖိသၣ်လီၤ ပတဲကဘီယူၤလံလဲၣ်မး, နီၢ်နီၢ်န့ၣ် ကဘီယူၤတဟဲဘၣ်ဟဲလၢ drone န့ၣ်သ့ခဲလၢာ်မးနီၤ, ပကဘီယူၤဒၣ်ကဘီယူၤန့ၣ် ယူၤသီၣ်နၢ်ဟူမးနီၤ, မ့မ့ၢ်လၢ drone န့ၣ် drone နာ်က့န့ၣ် ယူၤသီၣ်ခဲလၢာ်လဲၣ်, တၢ်မၤတသီၣ်တဒိၣ်မးနီၤ, ကဘီယူၤသီၣ်ဝူဝူန့ၣ် ဟဲသီၣ် ဖှံဖှံဖှံတစဲးဖိလီၤန့ၣ်, မ့ၢ်မုၢ်နၤခီဒီး နၢ်ဟူသီၣ်လီၤတံၢ်လီၤဆဲးလီၤ, တၢ် drone နာ်က့န့ၣ် drone န့ၣ် မုၢ်နၤခီဒီး မ့ၢ်တသီၣ်နာ်က့န့ၣ် ကွၢ်ကၠီဝဲဒၣ် အဆဲးပၠးမုၢ်ဖျါမးနီၤ. တဲ drone မ့ၢ် drone န့ၣ် မ့ၢ်ဘၣ်ဃးလၢရခၢၣ်ကီၢ်န့ၣ် ပျံၤန့ၣ်ကဲဘၣ်နီၤ, တၢ်ခးလီၤတဲဝဲဒၣ် drone န့ၣ် တဘျုးဘ့ၣ်န့ၣ် drone န့ၣ် တဲဝဲဒၣ်အိၣ်ခံကလုာ်, တၢ်ကိးလၢကီးလီၤဝဲနီၣ်ဘၣ်လၢၤမးနီၤ, drone န့ၣ် မၤမံၤသးခံကလုာ် တၢ်ဟဲတၢၤလီၤတၢ်ဒီး မ့မ့ၢ်လၢဖုခီၣ် sorry အံၤ တၢ်တပျံၤန့ၣ်ကဲဘၣ်နီၤ, န့ၣ်ဟဲလၢ drone ခးလၢ drone လီၤဒီး ခးလီၤတဲဝဲဒၣ် တဘျုးဘ့ၣ်လဲၣ်, ခးလီၤတဲပယီၤ drone န့ၣ် အဝဲ လၢပယီၤခးလီၤတဲဝဲသ့ၣ် drone တဘၣ်နီတမံၤဘၣ်နီၤ, အီၤယတဲဘၣ်ဝဲဒၣ်ဖဲ မဟါတနံၤနီၤ, မဟါတနံၤန့ၣ် တၢ်ပၢၢ်လၢ ရခၢၣ်နီၤ အံၤသ့ၣ်တဖၣ်န့ၣ် တၢ်ပၢၢ်ဆၢမုၢ်နံၤပှဲၤထီၣ်ဝဲဒၣ် 16 ဝီတဝီနီၤ, ပှၤ 16 နံၣ်ဖိလီၤနီၤ မၤတၢ်ဖျဲးန့ၢ်ဝဲနီၤ, အဝဲဒၣ်သုးခိၣ်ကျၢၢ်ဖးဒိၣ်ဝဲဒၣ် ထူမၠၣ်န့ၣ် တဲထီၣ်ဝဲဒၣ်မး လီၤလၢ live လီၤလၢ TikTok ထံၣ်ဘၣ်မး, တဲဝဲဒၣ် ပဝဲဒၣ် ရခၢၣ်သုးသ့ၣ်တဖၣ်န့ၣ် ပဘၣ်ကွၢ်ဆၢၣ်မဲာ်လၢတၢ်ကီတၢ်ခဲနးနးကလဲာ်အပူၤတ့ၢ်ဝဲန့ၣ်, ဒ်သိးပကထီဒါဒုၣ်ဒါသုးမီၤစိရိၤကန့ၢ်အဂီၢ်န့ၣ် ပလဲၤ ပစးထီၣ်မၤဝဲဒၣ် ပစးထီၣ် ဖၢသံထီၣ်ဝဲဒၣ် AA သုးမုၢ်ဒိၣ်မး AA န့ၣ် ပှၤ 16 ဂၤလီၤ. ပှၤ 16 ဂၤန့ၣ် မၤလိတၢ်သးန့ၣ် လၢကဆ့ၣ်မးနီၤ, ကဆ့ၣ်အတၢ်သိၣ်လိနီၤ, အဝဲသ့ၣ်န့ၣ် အဆီလီၤဝဲဒၣ်, အလီၢ်ခၢၣ်သးန့ၣ် ဆီဝဲလၢကဆ့ၣ်အိၣ်တုၤလၢခဲအံၤဒံး, အလၢ အကီၢ်ပူၤန့ၣ် တဆီလီၤမးလၢအလီၢ်ခၢၣ်သးဒံးဘၣ်နီၤ, အိၣ်ဝဲတဘျီဒီးကဆ့ၣ်န့ၣ်, တဘျီလၢသးန့ၢ်တၢ်မၤစၢၤလၢ စစ်ကြောင်းဖုံးနီၤ, စစ်ကြောင်းဖုံး, စစ်ကြောင်းဖုံးနီၤ, စစ်ကြောင်းဖုံးတဂၤဃီလၢတရူး အမၤဝဲဒၣ် ကျားဖြန့် ခဲအံၤန့ၣ် ပှၤတၢ်ရၤန့ၣ် ပှၤဖီၣ်အီၤလံဟီဘၣ်လီၤ, မ့ၢ်တၢ် တၢ်ရၤန့ၣ် ခဲအံၤတခါ ပှၤမံၤလၢတိၢ်နီၣ်တဘၣ်ဘၣ်နီၤ, တရူးအမံၤနီၤ, သးန့ၢ်ဝဲတရူးအဝဲဒၣ်တၢ်မၤစၢၤလၢ ကိုးကန့်အိၣ်နီၤ, MNDAA အိၣ်န့ၣ် ကျိနၢ်ခိၣ် 100, ခီပညီကျိဖိနၢ်ခိၣ် 100 ဘၣ်နီၤ, RPG န့ၣ်ခံကျီၢ်လီၤတဂၤ, ပသးလၢတၢ်ပၢဆှၢန့ၣ် လၢခီၣ်ထံးန့ၣ် နးနးကျံၤကျံၤမးနီၤ, အန့ၣ်မးပန့ၢ်ဘၣ်တၢ်စုကဝဲၤကျိအကျီၢ် 100 ဒီး RPG ခံခိၣ်န့ၣ် ပက့ၤနုာ်လီၤက့ၤလၢပကီၢ်စဲၣ်ပူၤန့ၣ်မးနီၤ, မ့မ့ၢ်ဒိၣ်ခိၣ်န့ၣ်ဒၣ် ပဖှဲးစံထီၣ်ခါန့ၣ် ထီၣ်သုးတၢ်မၤလိန့ၣ် ပှၤ 16 ဂၤနီၤ, ကျိန့ၣ်အိၣ်တခိၣ်လီၤနီၤ, တမ့ၢ်ကျိခိၣ်နီၤ, ဖဲထီၣ်နမၤလိန့ၣ် ကျိတခိၣ်န့ၣ်မး ကျိဂ့ၤတဂ့ၤအိၣ်တံၢ်နီၤ, ဖဲ 16 ဂၤကျါန့ၣ် ပဖီၣ်ဘၣ်လၢကျိတခိၣ်လီၤနီၤ, မ့ၢ်ထိၣ်တြီလၢပခါအံၤ BGF, PDF နီၤ, People Defense Force သ့ၣ်တဖၣ်န့ၣ် တဲဝဲဒၣ် သုးန့ၣ်အိၣ်ဒီဒူၣ်နီၤ, တၢ်စုကဝဲၤန့ၣ်တအိၣ်အါဘၣ်မး, မ့ၢ်ထိၣ်တြီလၢဘုဆိထိမၠါန့ၣ် လၢတဲဝဲဒၣ်ခါအံၤန့ၣ် သးသုးလၢညါ 16 ဂၤမးကျိတခိၣ်ဒီး PDF ဖိဒီး ပှၤ 16 ဂၤ ကျိတခိၣ်ဒီးတကးဘၣ်နီၤ, တၢ် 16 ဂၤဒီး ဆိကမိၣ်သး အတၢ်မ့ၢ်တလၢတပှဲၤဘၣ်ဆၣ်သနာ်က့န့ၣ် ပှၤ 16 ဂၤမးအခိၣ် 10 န့ၣ်အိၣ်လီၤတံၢ်လံ, အိၣ်ဒီးကလၢဘျဲးလီၤ အတအိၣ်ဒံးဘၣ်မး, ဒီးအကျိဒုးအိၣ်နၤ ကျိအန့ၢ်ဘၣ်ဝဲဒၣ် ကျိန့ၣ်န့ၢ်ဘၣ်လၢ အလဲၤဒုးစၢၤဝဲဒၣ်လၢ ကိးကးန့ၣ်နီၤ, လၢတၢ် ND လၢခါကဟ့ၣ်လီၤက့ၤ လါၡိဝ့ၢ်လၢမီၤစိရိၤန့ၣ်, အဝဲဒၣ် NDAA တဖုန့ၣ် ပှၤန့ၢ်ဘၣ်ဝဲကျိဖုလံ ပှၤလဲၤထီၣ်သ့ဝဲဒၣ်လါၡိဝ့ၢ်လၢလီၢ်ကၤ ပှၤလၢပှၤထီၣ်သ့ဝ့ၢ်န့ၣ်တဖၣ်န့ၣ် အဝဲလဲၤဒုးစၢၤဝဲဒီး တၢ်အၢၣ်လီၤလိာ်သးအိၣ်ဒီး ပှၤကဟ့ၣ်အီၤတနီၤမးနီၤ, အန့ၢ်ဘၣ်ကျိန့ၣ်နီၤ ကျိ တဖၣ်တၢၢ်လီၤခါ PDF ဖိန့ၣ် ယိၤဝဲဒၣ် မၤစိရိၤကျိလၢလဲၣ်နီၤ, ကွၢ်န့ၣ်ယဘၣ်မးနီၤ, အဝဲဒၣ် အစုဖီၣ်အလီၢ်န့ၣ်ဒီး အကပာ်ထီၣ်ကျိကဲးကဲး အတ့ၢ်ဘီသးနီၤ, တမ့ၢ်လၢ အဂီၤဘီဂီၤလၢအံၤခံဘၣ်မးနီၤ, ကန့ၣ်အသိးန့ၣ် အဝဲဒၣ် အတဲမ့ၢ်ပဆိကမိၣ်န့ၣ် အဂ့ၢ်တကတၢၢ်န့ၣ်နီၤ, စးထီၣ်ခီၣ်ထံးန့ၣ် ပှၤ 16 ဂၤန့ၣ် ကျိတခိၣ်နီၤ, လၢထီၣ်တၢ်မၤလိဖျိန့ၣ် အဝဲဒၣ် နတဲ NLD ဟ့ၣ်ဝဲတၢ်မၤစၢၤကျိနီၤ ခိၣ် 100 ဒီး အဝဲဒၣ်ကျိချံတတဲဘၣ်မးနီၤ, ကျိခိၣ် 100 ဒီး အကျိချံကဘၣ်တီၢ်ယနီၤ, RPG န့ၣ်ခံခိၣ်ဒီး တဘျီန့ၣ် သးက့ၤထိနုာ်လီၤက့ၤလၢ က့ၤနုာ်လီၤက့ၤလၢရခၢၣ်ကီၢ်စဲၣ်န့ၣ်မး, တဘျီန့ၣ် ဖှဲးစံထီၣ်သးဖဲန့ၣ်, စးထီၣ်ခီၣ်ထံးန့ၣ် နးနးကျံၤကျံၤမးနီၤ, ဘၣ်ထံၣ်ဘၣ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်လီၤ, တဘျီန့ၣ် ခဲအံၤန့ၣ် ပဖှဲးစံထီၣ်သုးန့ၣ် တဆီဘၣ်တဆီဘျီန့ၣ် တဲပၠးဝဲခဲအံၤန့ၣ် တဲဝဲဒၣ်ခဲအံၤန့ၣ် ပဖှဲးစံထီၣ်ဝဲဒၣ်ပှၤ 300 သုးရ့ၣ်တရ့ၣ်နီၤ, ခဲအံၤန့ၣ် သုးရ့ၣ်အိၣ်လၢ အကယၤဘျဲၣ်နီၤ, ယၤနဲၣ်ဆံးနီၤ, ပှဲၤယၤနီၤ, ယၤနဲၣ်ဆံးန့ၣ်, မ့မ့ၢ်လၢဝဲဒၣ် မ့ၢ်အီၤလဲၣ် အဘီမၢ်သ့ၣ်တဖၣ်န့ၣ် အတဲထီၣ်ဝဲမးနီၤ, တဲဝဲဒၣ် AA သုးမုၢ်ဒိၣ်ဒီးအိၣ်ခံကလီၢ်ဘျဲၣ်ဒီး, အမ့ၢ်အိၣ်ခံကလီၢ်ဘျဲၣ်ဒီး အါနမ့ၢ်ပယီၤဃီလံနီၤ, ပယီၤခဲန့ၣ်သုးအိၣ်ခံကလီၢ်ဘျဲၣ်ဘၣ်, ဒီးဘၣ်ကွၢ်ဆၢၣ်မဲာ် အကပၤန့ၣ်ဒီး အထးတဝဲတပၢၢ်လၢၤ မ့မ့ၢ်လၢ ရခၢၣ်သုးမုၢ်ဒိၣ်န့ၣ်ဒီး အသုးနီၣ်ဂံၢ်အိၣ်ခံကလးဘျဲၣ်, အထီၣ်တၢ်ဒုးတတီၤတီၤန့ၣ် သူဝဲပှၤကစှၤန့ၣ် 3000 န့ၣ်ဒီး 1000 မးသူနီၤ, သူ 3000, တၢ်သူ 3000 န့ၣ် မ့ၢ်ထီၣ်ခးတၢ်ကျဲမးနီၤ, ဟံးဒီးတၢ်ဘံၣ်တၢ်ဘၢဒီးလၢကျဲအဂၤသ့ၣ်တဖၣ်န့ၣ် အဝဲ အဝဲဒၣ်ပှၤလၢ အဒိကထီၣ်စခါမၤလိဖျိန့ၣ် အဃိအဃၢၤသ့ၣ်တဖၣ်န့ၣ် အိၣ်ကးတံၢ်ဝဲကၠီလီၤ. အတၢ်မ့ၢ်တသုးကျိၤမ့ၢ်ထီၣ်ထွဲထီၣ်န့ၣ်ယါ တၢ်ဂၤန့ၣ် လီၤမၢ်လၢာ်လီၤနီၤ. ကန့ၣ် အဝဲသ့ၣ်ဒုးတၢ်ဖျိဒီး အနီၣ်ဂံၢ်အါန့ၣ် အကထီၣ်ခါစခါတဖျၢၣ်န့ၣ် မ့ၢ်စခါန့ၣ် တသူဝဲပှၤ 3000 ဘၣ်, မ့ၢ်စခါဖးဒိၣ်သ့ၣ်မၤထီၣ်ခးဝဲဒၣ်နီၣ်ကၠိန့ၣ်ဝဲဒၣ်, နီၣ်ကၠိန့ၣ် သူဝဲပှၤ 3000 ညါ ကန့ၣ်အဃိန့ၣ် ရဲၣ်လီၤခံတုၤလၢအ့ၣ်ယၣ်ဝတံၤ လၢပကိကီၢ်ဆၣ်တပၤလီၤ ထီၣ်ယါဝဲဒၣ်အညီကၠိန့ၣ်ဖျိပူၤနီၤ, အညီကၠိန့ၣ် သုကလဲၤကဲထီၣ်လၢ တၢ်သုးတီၢ်မံအလီၢ်ကျဲန့ၣ် အဝဲဒၣ်ကျိဖးဒိၣ်န့ၣ် အိၣ်ခဲလၢာ်န့ၣ် 122 ဟီဝူၤစးသ့ၣ်တဖၣ်န့ၣ် မျိာ်သ့ၣ်တဖၣ်န့ၣ် တၢ်အိၣ်သးန့ၣ်မးနီၤ, ပှၤသ့ၣ်ပှၤနၢၤတၢ်န့ၣ် တၢ်စုကဝဲၤလၢပှဲၤပှၤဂံၢ်ဘါဒီးတီၢ်, ဒီးတမ့ၢ်အိၣ်လၢအဖုအါဘၣ်နီၤ, အတၢ်တဖုန့ၣ် DKBA တၢ်တဖုန့ၣ် KNU တၢ်တဖုန့ၣ် အဝဲဒၣ် BGF တၢ်တဖုန့ၣ် KNLA PC တမ့ၢ်ညါန့ၣ်ဘၣ်မးနီၤ, အတၢ်န့ၣ်အိၣ်ဝဲဒၣ် AA A ခံဖျၢၣ်လီၤနီၤ, မ့မ့ၢ် A န့ၣ်ဒၣ် မီၤစိရိၤန့ၣ်ပျံၤတဲာ်ဒီး A ခံဖျၢၣ်န့ၣ်, တၢ်မၤအသၢဖျၢၣ်န့ၣ် နဘၢၣ်တၢ်လၢပှၤကဒိဖဲန့ၣ် မ့မ့ၢ်လၢဝဲဒၣ် ကိးမံၤဧါ, ကိးမံၤဘၣ်နီၤ အဝဲဒၣ်ဖီၣ်ဒ့ၣ်န့ၣ် A နထုးမ့ၢ်န့ၢ်ထီၣ် A သၢဖျၢၣ်ဒီး ပှၤဂၤဖီညါန့ၣ် ဒိၣ်လၢဒိၣ်န့ၣ် အီၣ်ကၠီလီၤမး, တၢ်န့ၣ်အဃိန့ၣ် အဝဲန့ၣ်အိၣ် A ခံဖျၢၣ် ရခၢၣ်သုးမုၢ်နီၢ်နီၢ် A ဒီး Arakan မးနီၤ, A ဝဲဒီး Army မးနီၤ, Arakan Army န့ၣ် ကိးလီၤဝဲကျိန့ၣ်, ဝဲပကိးလၢ ပကိးလၢဖုဒီး AA, AA ဒီးကိးလၢ A ဝဲန့ၣ်, ရခၢၣ်သုးမုၢ်နီၢ်မးနီၤ, အဝဲဒၣ် ထံၣ်ဝဲဒၣ်ကစီၣ်န့ၣ် တဲဝဲတကဲးမးနီၤ, ဘၣ်ဃးလၢ AA နီၤ, အဝဲသ့ၣ်န့ၣ်မၤနၢၤတၢ် တဲမးန့ၣ်တဲဒၣ် သုးရ့ၣ်တရ့ၣ်န့ၣ် ပှဲၤစ့ၢ်န့ၣ်ပှၤ 300, ခဲအံၤန့ၣ် သုးရ့ၣ်အိၣ်လၢအကယၤန့ၣ်, အကယၤသၢကလီၢ်ညါမးနီၤ, တရ့ၣ်န့ၣ် 300, သုးရ့ၣ်တရ့ၣ်န့ၣ် 300, အဝဲဒၣ်အရ့ၣ် 10 န့ၣ် 3000 နီၤ, အရ့ၣ် 100 ဒီးသၢကလီၢ်ဘၣ်ဒီး အတဲထီၣ်ဝဲယဲန့ၣ်ဘူၣ်နီၤ အတၢ်အိၣ်တပီၢ်တဲာ်နီၤ, အသုးန့ၣ်ကအိၣ်သၢကလီၢ်မး, ယၤနဲၣ်ဆံးမး, ယၤနဲၣ်ဆံး 100 ဘျဲၣ်သ့သ့ဒံးမး, တၢ်န့ၣ်အသိးန့ၣ် မၤဝဲမီၤစိရိၤတၢ်နၢၤန့ၣ် တၢ်ဖျိမးနီၤ, တၢ်စုကဝဲၤဒီးဂ့ၤက့ၤ, ဒီးသးဒီးတဖျၢၣ်ဃီမးနီၤ, ဝဲဒၣ်ဂ့ၢ်န့ၣ် ပဘၣ်ပာ်ဃ့သးတဖျၢၣ်ဃီနီၤ ပှၤကညီဖိကျဲနီၤ လၢပာ်သးတသ့လၢၤဘၣ်န့ၣ် တဖျၢၣ်ဃီန့ၣ်နီၤ, ဒီးတၢ်ကစီၣ်ခဲလၢာ်ပှဲၤလၢနီၤ စံးဘျုးမိၢ်သရၣ်မ့ၢ်လၢကွၢ်ယတၢ်ကစီၣ်ဆူၣ်လီၤကီနီၤ, မၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.